ဂီၤနံၤဟါနၤလၢကဒါပှၤမိၢ်ပၢ်သးသမါခဲလၢာ်သ့ၣ်, ဒုးသ့ၣ်ညါသုဘၣ်ဃးဒီး ဖဲကလံၤမုၢ်ဆူၣ်အခါ သ့ၣ်ဖးဒိၣ်လၢအကျၢၤတထူၣ် မ့ၢ်ဝဲဒၣ်လၢပဖုသရိာ်ကျၢၤ စိရိၤစီၤဘိၣ်မၠးနီၤ, အဝဲမ့ၢ်ဝဲဒၣ်ကူၣ်ခံခီပညီခံပတီၢ်တပတီၢ်မး, တၢ်ဒုးသ့ၣ်ညါတၢပတီၢ်မဟါကၢၣ်န့ၣ် ဘၣ်ဃးလၢ အဝဲတၢ်လီၤမုၢ်လီၤဖးလၢတၢဘျီဖဲ 1963 နံၣ်န့ၣ် အဝဲကဲထီၣ်ဝဲဒၣ်ထူၣ်ဖးဒိၣ်တထူၣ်လၢ ဖီၣ်ဂၢၢ်ကျၢၤဃာ်ဝဲဒၣ်ကညီဒီကလုာ်အတၢ်ပၢၢ်ဆၢန့ၣ်လီၤ. ဒီးခဲန့ၣ်ခံကူၣ်တကူၣ်လၢအမ့ၢ်ဝဲဒၣ် ဖဲ 1974 75 နီၤ ဖဲဖၠါလ့ဖၠါလီၤဆၢကတီၢ်န့ၣ် အဝဲ သုးခိၣ်တနီၤ ကၢ်ဃီၤလၢပညီ ပကိးလၢဖုတူၢ်ဂီၤလၢညါ အဝဲလီၤဖးဒီး တဘျီဟဲက့ၤထီဒါက့ၤဒီးသုးမီၤစိရိၤထီဒါဝဲဒၣ်သုး အဝဲသုးသ့ၣ်တဖၣ်မ့ၢ်ထီဒါဝဲဒၣ် KNLA မး, နာ်က့လၢခံဒီးဖုအိၣ်မၠးရဲၣ်ကျဲၤဝဲတဆီဆီဒီး အဝဲသ့ၣ်ဟဲက့ၤမၤသကိးက့ၤတၢ်မးနီၤ, အဝဲန့ၣ်တခါဒီးလၢ အဂၤတခါန့ၣ် ဖဲ 1988 အကၠီ တၢ်ကဲထီၣ်လၢကီၢ်ပယီၤပှၤမၤသံမၤဂီၤဝီဒီးဒီဒီထၢန့ၣ် သုးမီၤစိရိၤသ့ၣ်တဖၣ်န့ၣ် အဝဲအဖိလံၤသ့ၣ်တဖၣ်န့ၣ် ဟဲထီၣ်ဝဲဒၣ်ဆူဖုဘိၣ်မၠးအအိၣ်လၢ ကညီကီၢ်စဲၣ်, ဒီးဖဲန့ၣ်န့ၣ် ဒုးအိၣ်ထီၣ်ဝဲဒၣ် ABSDF မ့ၢ်ဂ့ၤနီၤ, မၤတၢ်တၢ်မ့ၢ်ဂ့ၤနီၤ, လၢပဒိၣ်န့ၣ် ဟဲထီၣ်ဝဲပဒိၣ်စ့ဝ့သ့ၣ်မတၤသ့ၣ်မး ဟဲထီၣ်ဒီဒီထၢ ဒီးတၢ်သ့ၣ်တဖၣ်အံၤန့ၣ် အဖုဘိၣ်မၠး ဒုးအိၣ်ထီၣ်ဝဲဒၣ် ဖီၣ်ဂၢၢ်ဖီၣ်ကျၢၤခဲလၢာ်ခဲဆ့ဒီးကဲထီၣ်ဝဲဒၣ် တၢ်ဒုးဂံၢ်ဘါဖးဒိၣ်တခါဒီးလၢ တၢ်ဂ့ၢ်ဒ်အံၤဖီခိၣ်န့ၣ် အဝဲသုးမီၤစိရိၤအဲၣ်ဒိးမၤလီၤပှီၢ်ဝဲဒၣ် အဝဲ KNU တၢ်ကရၢကရိမး ဘၣ်မနုၤဃိလဲၣ်န့ၣ် အဝဲ သ့ၣ်ညါလီၤလၢ KNU တၢ်ကရၢကရိအံၤန့ၣ် မ့ၢ်တမ့ၢ်လၢ ဖုဘိၣ်မၠးခီဖီၣ်ကျၢၤဃာ်ဘၣ်န့ၣ် အဝဲမ့ၢ်တၢ်ဟးဂီၤန့ၣ် တၢ်ကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်န့ၣ် အဂံၢ်ဘါကဆူၣ်ထီၣ်ရုၢ်မးအဃိသတးဒီးလၢတၢ်ဒုးဂ့ၢ်ဖီခိၣ်န့ၣ် အဝဲသုးမီၤစိရိၤသ့ၣ်တဖၣ်မၤတၢ်ဃူတၢ်ဖိးဒီးကလုာ်ဒူၣ်အဂၤသ့ၣ်တဖၣ်ဒီးလၢခံထီၣ်ဒုးနၢဝဲဒၣ် ထီၣ်ဒုးလဲၤလိာ်ဝဲဒၣ် KNU တၢ်လီၢ်တၢ်ကျဲသ့ၣ်တဖၣ်ဒီး သူဝဲဒၣ်ကဘီယူၤမ့ၢ်ဂ့ၤ တၢ်အမျိုးမျိုးမး ဒီးဝဲမၤနၢၤဒၣ်ဒီး အဝဲတုၤလၢ လီၢ်ခၢၣ်သးဘၣ်ဒၣ်လဲာ်ဘၣ်လီၤမး, လီၢ်ခၢၣ်သးဘၣ်လီၤန့ၣ် တမ့ၢ်ထဲလၢ ပယီၤဒုးအဃိဘၣ်လီၤန့ၣ်မ့ၢ် ခီဖျိလၢ ကညီတၢ်လီၤလီၤဖးအိၣ်ထီၣ်ကဒီးအဃိသတးဒီး အဝဲ ကဲထီၣ်တၢ်ဂံၢ်တၢ်ဘါလၢ အဝဲပယီၤအဂီၢ်ဒီး မၤနၢၤပျီဘၣ်လီၤဝဲဒၣ်လီၤ. နာ်က့ဒီးပသုးခိၣ်ကျၢၢ်စိရိၤစီၤဘိၣ်မၠးန့ၣ် အဝဲဖီၣ်ဃာ်ဒံးဒၣ်တၢ်လီၤနီၤ, ခီပညီ တတူၢ်ဆူအသးဘၣ်, တၢ်လီၤမ့ၢ်လီၤချဲသနာ်က့ဒီး တဲဝဲဒၣ်လၢ တၢ်ဝဲ လီၢ်ခၢၣ်သးန့ၣ်အိၣ်လၢထၢၣ်ပူၤလီၤ, အိၣ်သ့လီၤအဃိသတးဒီး လၢခံအဝဲဒုးထီၣ်အိၣ်ထီၣ်က့ၤဝဲဒၣ်လၢ ခီပညီတမ့ၢ်လၢ ခးစ့လဲၣ်မး ကဲလၢ အဝဲပျီကၠါစနံးလီၤမး လၢခံဒုးထီၣ်ဝဲဒၣ်တၢ်ဒုးစဲးပြဲး, ဒီးသ့ၣ်ညါလၢခီဖျိတၢ်ဒုးစဲးပြဲးအဃိသတးဒီး လၢခံန့ၣ် အဝဲ control ဝဲဒၣ် ခီပညီပၢၤဃာ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. KNU သုးစခါ KNLA သုးစခါမ့ၢ်တအိၣ်သနာ်က့ဒီး ပၢၤဃာ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်ကစီဒီလီၤ. အဃိမ့ၢ်ဒၣ် ဖဲတၢ်ကီတၢ်ခဲအိၣ်ဆၢကတီၢ်မ့ၢ်ဂ့ၤမ့ၢ် သုးခိၣ်ကျၢၢ်စိရိၤစီၤဘိၣ်မၠး အဝဲကျဲးစၢးဝဲသပှၢ်ကတၢၢ်လီၤ. အဃိသတးလၢခံကတၢၢ်န့ၣ် အဝဲ မၤဝဲဒၣ်တုၤလၢအသးသမူအတၢ်တစုလီၤ. အဃိသတးမ်ကွၢ်လိအဝဲသ့ၣ်တဖၣ်န့ၣ်က့ၤ တၢ်ဘျုးဒိၣ်မးကိးဂၤဒဲးန့ၣ်လီၤ.